ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်မိၢ်ပၢ်သရၣ်သမါ, ဖံဖုမိၢ်ပၢ်ကိးဂၤဒဲး, တနံၤအံၤ လါယူၤထီၣ်ဒီး အသီ 30, 2020 နံၣ်, ထံၣ်လိာ်သးကဒီးလၢ ကညီ News Channel န့ၣ်လီၤ. ဒီးတနံၤအံၤန့ၣ် အဆိကတၢၢ်, မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ် ယမိၢ်ယပၢ်သရၣ်သမါ, ယပုၢ်ယဝဲၢ်, ယမူသကိးကိးဂၤန့ၣ်တက့ၢ်နီၤ. ဒီးတနံၤအံၤန့ၣ် ယကတဲပၠးလီၤဒီး တၢ်ကစီၣ်အခိၣ်တီဝဲဒၣ်တထံၣ်ခံထံၣ်နီၤ. ဘၣ်ဃးလၢတၢ်ကစီၣ်ဝဲန့ၣ် ယဟံးန့ၢ်အီၤလၢ ရန်ကုန်ခေတ်သစ် Media န့ၣ်လီၤ. ဒီးတၢ်ကစီၣ်မ့ၢ်ဝံၤန့ၣ် တၢ်ဂီၤမူ original အ link န့ၣ် ယကပာ်လီၤဖဲတၢ်ဖီလာ်န့ၣ်လီၤနီၤ. မိၢ်ပၢ်သရၣ်သမါလၢ မ့ၢ်အဲၣ်ဒိးဘၣ်သးကွၢ်လၢ original link န့ၣ် အိးထီၣ်ကွၢ်သ့ဝဲန့ၣ်လီၤနီၤ. ဒီးယကတဲပၠးဒီးတၢ်ကစီၣ်ခဲအံၤန့ၣ် အဘၣ်ဃးလၢတၢ်ဒုးကစီၣ်က့လီၤနီၤ. တဲဝဲဒၣ်ဖဲမဟါတနံၤလီၤမးနီၤ. ကော့ကရိတ် မြဝတီ အာရှလမ်းဘေးတွင် စစ်ကောင်စီတပ်ဖွဲ့ အပစ်ခတ်ခံရပြီး ငါးဦးသေဆုံးနီၤ. တဲဝဲဒၣ် ကော့ကရိတ် ဒီး မြဝတီ အ့ရှၢကျဲမုၢ်ကပၤန့ၣ် သုးပယီၤမီၤစိရိၤအပှၤဒီး ပှၤဟဲခးအီၤ ဒီးသံဝဲယဲၢ်ဂၤန့ၣ်လီၤ. တဲဝဲဒၣ်ဖဲမဟါတနံၤ 26 သီ ဂီၤခီအနၣ်ရံၣ် 10 ပယီၤသုးမီၤစိရိၤ အသုးဂံၢ်ဘါအိၣ်ဝဲဒၣ် အဂၤ 80 ဃၣ်ဃၣ် ဖဲအိၣ်ဝဲဖဲ ကော့ကရိတ်ဒီး မြဝတီ အ့ရှၢကျဲမုၢ်ကပၤန့ၣ် ပှၤဟဲနုာ်လီၤခးအီၤ သံဝဲဒၣ်ယဲၢ်ဂၤန့ၣ် ဒီးပှၤလၢအဟဲခးတၢ်တဖၣ်န့ၣ် ပှၤတသ့ၣ်ညါအီၤဒံးဘၣ်လီၤနီၤ. မ့ၢ်မတၤဟဲခးဒီးတသ့ၣ်ညါဒံးဘၣ်ဒၣ် ဘၣ်လၢပှၤဃုသ့ၣ်ညါဘၣ်အဖၢမုၢ်န့ၣ်လီၤနီၤ. ဒီးဖဲအအိၣ်တၢ်လီၢ်န့ၣ် အအိၣ်ဒီးတၢ်သူၣ်တၢ်ဖျးအလီၢ်နီၤ တဲဝဲဒၣ်. ပယီၤန့ၣ် ဟဲအိၣ်ခိးတၢ်ဖဲန့ၣ် က့ဘိဝိၣ်မးနီၤ. အကဟဲအိၣ်ခိးစ့ၢ်ကီးဧါ, အစ့ၢ်ကီးကဟဲထီၣ်ဒီးအိၣ်ခိးန့ၢ်ဝဲအလါက့ကန့ၣ်နီၤ. ကန့ၣ်အဃိန့ၣ် ဖဲမဟါတနံၤန့ၣ် ပှၤနုာ်လီၤခးဝဲန့ၣ် ဒီးပှၤနုာ်လီၤခးန့ၣ် ပှၤတတဲဖျါဝဲအမံၤဘၣ်, မ့ၢ်ပှၤဖဲလဲၣ်တဖုနီၤ. ကော့ကရိတ်ဒီး မြဝတီ အ့ရှၢကျဲန့ၣ် အအိၣ်လၢသုးက့နွံပူၤတပၤဃီ, ယတသ့ၣ်ညါဘၣ်နီၤ. မ့ၢ်အိၣ်လၢသုးက့နွံပူၤဘၣ်ဒီး ပှၤထီၣ်တၢ်ကမၤတဂၤလီၤ, တဒူၣ်လီၤမးနီၤ. အဝဲဒၣ်တၢ်ကစီၣ်န့ၣ် အကွဲးဒၣ်ဖုဖုဖိယါလဲၣ်မးနီၤ, ဘၣ်ဃးလၢ အ့ရှၢ ကော့ကရိတ်ဒီး မြဝတီ အ့ရှၢကျဲ တၢ်ဒုးကဲထီၣ်န့ၣ်, ဒီးယကတဲဒီး ဘၣ်ဃးလၢ အူကြံၣ်ထၣ် တၢ်တနံၤညါအံၤနီၤ, တၢ်ကစီၣ်န့ၣ်ဟးထီၣ်ဖဲမုၢ်ကိၣ်အံၤ, တဲဝဲဒၣ်တၢ်တနံၤညါန့ၣ် ပယီၤကဘီယူၤဒုးသုးဟဲခးတၢ်န့ၣ် ဟဲနုာ်လီၤဝဲလၢယိၤကီၢ်ပူၤန့ၣ် ယဲၢ်တၢၢ်ညါန့ၣ် နုာ်လီၤဝဲဘျီန့ၣ် ခးလီၤတၢ်န့ၣ် လီၤတၢ်လၢယိၤကီၢ်န့ၣ် ဘၣ်ဒီးယိၤပှၤသဝီဖိဘၣ်ဒီး ကီၢ်ကၠီၣ်တဲၣ်အသဝီဖိအကါမတၤဘၣ်ဒိဟးဂီၤနီၤ. တၢ်ကစီၣ်န့ၣ် အကွဲးဝဲခိၣ်တီန့ၣ်မး ဥကရစ်ထစခန်းအနီးကို စစ်ကောင်စီက ဗုံးကြဲရာတွင် ထိုင်းနိုင်ငံထဲသို့ တိုက်လေယာဉ်များဝင်ရောက်ပြီး ကျည်များကျရောက်နီၤ. အခီပညီန့ၣ် ဥကရစ်ထ အစခန်းလီၢ်ဟီၣ်ကဝီၤဂီၤထံးန့ၣ်မးနီၤ, သုးမီၤစိရိၤ အကဘီယူၤလီၤန့ၣ် ဟဲတၢၤလီၤ မ့ၣ်ပိၢ်ဒီး နုာ်လီၤလၢ လီၤတဲာ်လၢယိၤကီၢ်ပူၤန့ၣ်, နုာ်လီၤယိၤကီၢ်ဒီး ဘၣ်ဝဲဒၣ် အဝဲဒၣ်ပတဲဝဲန့ၣ် ဘၣ်ဒီးဝဲဒၣ် အဝဲဒၣ်ပှၤကါတခိၣ်ဒီး တဘျီန့ၣ် တဲဝဲဒၣ်ပှၤကီၢ်ကၠီၣ်တဲၣ်ဖိ ထံဖိကီၢ်ဖိတဖၣ်န့ၣ်ဒီး ဘၣ်ပျံၤဘၣ်ဖုးတၢ်ဒီး သးပှံၢ်ထီၣ်ဝဲဒၣ် ပယီၤသုးမီၤစိရိၤန့ၣ် ဒိၣ်ဒိၣ်ကလဲာ်လီၤနီၤ. တဘျီ သူၣ်တမံသးတမံဝဲဘၣ်အါဂီၢ်န့ၣ်က့လီၤနီၤ. ဒီးဘၣ်ဒိဝဲဒီး ပှၤယိၤကီၢ်ဖိအကါတဘ့ၣ်နီၤ. အဝဲဒၣ်ကန့ၣ်အဃိန့ၣ် လၢ social media ပူၤန့ၣ် ပှၤကွဲးလီၤဝဲဒီဒူၣ်တၢ်လီၤမးနီၤ. ဘၣ်ဃးလၢပယီၤသုးမီၤစိရိၤ ဟဲခးတၢ်တဘျီအံၤန့ၣ် ဟဲနုာ်လီၤယိၤကီၢ်ပူၤက့ၤ လၢခးဒီးကျိချံန့ၣ် လီၤတဲာ်လၢယိၤကီၢ်ပူၤက့ၤန့ၣ်အဃိန့ၣ် တၢ်ကန့ၣ်အဃိန့ၣ် အဝဲဒၣ် အတဒွးဘၣ်န့ၣ် ပယီၤန့ၣ် လၢယိၤကီၢ်ပူၤန့ၣ် အဝဲဒၣ်လီၤနာ်က့ဝဲဒၣ်အါနၢ်တၢ်ဘၣ်. မ့မ့ၢ်လၢ ယိၤကီၢ်ကၠီၣ်တဲၣ်အသုးဝီဒီး အတဲဝဲဒၣ်မး မ့မ့ၢ်လၢယိၤသုးတပၤန့ၣ် အဝဲဟးဆှၣ်ကီးဝဲက့ၤမး လၢကဘီယူၤ F-16 န့ၣ် F-16 န့ၣ် အဝဲဒၣ်ဟးဆှၣ်ကီးဝဲထံဆၢကီၢ်ဆၢန့ၣ် ဟးဆှၣ်နာ်က့ဒီး ပှၤကဘီယူၤဟဲခါဝဲအိၣ်လၢအလီၢ်ဆါကလးဒါဒီး ပှၤဟဲတၢၤလီၤဝံၤမးနၤဆှၣ်နာ်က့ဒီး အကဘၣ်လၢတတီၤနီၤ နာ်က့ အမ့ၢ်မၤဝဲဒ်အံၤနီၤ ကိးမုၢ်နံၤကိးမုၢ်နံၤ မ့ၢ်ခးဝဲဒ်အံၤ တၢ်ဖ့ၣ်ဆၢန့ၣ် ကအိးထီၣ်အသးတဟီ ယကွၢ် တဘျီဖဲမုၢ်ကိၢ်အံၤလီၤ အဝဲ ယကွၢ်လၢ KPDB သံကွၢ်ဝဲဒၣ်ဘိးစၣ်လိနီၤ, ဘိးစၣ်လိစံးဆၢဝဲလၢကစၢ်လီၤနီၤ, ယကတဲထွဲဃုာ်တက့ၢ်. ဖဲတၢ်ဒုးအုကရထၣ်ဝီဝဲအံၤန့ၣ် ပှၤသံကွၢ်ဘိးစၣ်လိန့ၣ် အဝဲဒၣ် နဲနသုးပာ်ဖှိၣ်န့ၣ် အိၣ်က့ဆံးအါလဲၣ် ပှၤသံကွၢ်န့ၣ် အဝဲဒၣ်န့ၣ် အတဲဒၣ်န့ၣ် တဲဝဲလၢအရှဲတဖုန့ၣ် ရှဲယဲၢ်ဘၣ်တခါခါန့ၣ် အဝဲဘၣ်တဲလီၤဘၢယဲၢ်မးနီၤ. နာ်က့ယနၢ်ဟူဘိးစၣ်လိတဲဒၣ်မ့ၢ်န့ၣ် ယသးမုာ်နီၢ်ကတကဲး, ဘၣ်န့ၣ်လၢယသးမုာ်လဲၣ်, မဟါန့ၣ် ယတဲလီၤတၢ်ကစီၣ်န့ၣ်မးနီၤ, ယတဲပၣ်ဃုာ်ဒီး DKBA န့ၣ် တၢ်ကစီၣ်တဲလၢ DKBA မးနီၤ, DKBA ကျိၤထူဘီဘိးစတံအပှၤန့ၣ်ဒီး တၢ်ကစီၣ်လၢ ခေတ်သစ် Media ဒီးတဲဝဲယၤန့ၣ်မး ယတဲပဃုာ်ယၤန့ၣ် ဒီး မ့မ့ၢ်ဒ်သိးလၢ ဘိးစၣ်လိတဲဒၣ်ကတိၤမူခိၣ်န့ၣ် လီၤဂာ်အတၢ်တပာ်ဃုာ်ဘၣ်နၤ, တၢ်တခါန့ၣ် အဝဲတဲဝဲယၤန့ၣ်မး, အနာ်က့ အတဖျါဖျါယဲၢ်မးနီၤ, တဲဝဲ ဒ်သိးတဲဖျါဖျါတသ့ယဲၢ်န့ၣ်မး, တဲဝဲပဃူလိာ်ပသးမး, ပမၤသကိးတၢ်န့ၣ် ပမၤတၢ်တပှၤန့ၣ် အိၣ်တဘျုးဖုညါဘၣ်တဒၣ်, တဘျီအကိးထီၣ်ဝဲလၢဘိးကၠီၤသဲးတဂၤလီၤ. တဲဝဲဘိးကၠီၤသဲးအပှၤန့ၣ် တၢ်ဟဲခးက့ၤပှၤက့ၤ ဒီးပှၤလၢဟးဂၤန့ၣ် ဟဲခးက့ၤပှၤအိၣ်ဒိၣ်ဒိၣ်န့ၣ် ခီဖျိ ဘိးကၠီၤသဲးမ့ၢ်ခါန့ၣ် ဘိးစတံအပှၤန့ၣ် ပာ်လီၤတံၢ် မ့တမ့ၢ်လၢ ဘိးစတံ sorry ဘိးစ့ဝါနီၤ, ဘိးစ့ဝါန့ၣ် ဒ်သိးပတဲန့ၣ် အဝဲဒၣ် အဝဲ သုးခိၣ်စၣ်လိအသုးခိၣ်မးလၢညါန့ၣ်နီၤ, တၢ်လၢအအိၣ်လၢ DKBA လၢန့ၣ် သုးခိၣ်စၣ်လိန့ၣ် အကကဲဝဲလၢတၢ်ခွဲမူ အဝဲမ့မ့ၢ်လၢဘိးစ့ဝါန့ၣ် ကကဲလၢသုးကျိၤခိၣ်ယါန့ၣ်မးနီၤ. အကန့ၣ် ယကွၢ် ယထံၣ်မးဘိးစတံဒီးအဝဲဒၣ်ဘိးစ့ဝါန့ၣ် ဖဲတၢ်လါမဟါန့ၣ် လဲၤဟးအိၣ်ကိးအဝဲဒၣ်အဘိးစ့ဝါန့ၣ် ဆ့ၣ်နီၤ, နဆိလဲၣ် ဘိးစၣ်လိန့ၣ် ပှၤန့ၣ်ယကွၢ် ပှၤကူၣ်ဘၣ်ကူၣ်သ့နၤ ပှၤန့ၣ် ပှၤကူၣ်ဘၣ်ကူၣ်သ့နၤ ပှၤလၢအနၢ်ပၢၢ်တၢ်မး ပှၤလၢ ယူးယီၣ်ပာ်ကဲတၢ်က့ၤန့ၣ် ပှၤန့ၣ် ယဲယကွၢ်ယူးယီၣ်ပာ်ကဲအီၤက့ၤ ဒီးအကတိၤတၢ်ဒီး အတၢ်မၤန့ၣ် အတၢ်လိၤ ပှၤကညီန့ၣ် ပယီၤဒီးဘၣ်ကွၢ်လၢအူပဒံယီၣ်ယမး တၢ်အဂီၤလီၤခါခါန့ၣ် ဖဲယထံၣ်အီၤအဝဲအလဲၤဟးအိၣ်သကိးဒီးဘိးစ့ဝါန့ၣ်ဖဲန့ၣ် ဘိးစ့ဝါ အလဲၤဒီးဘိးစ့ဝါယၤ မ့ၢ်လဲၤဒီးဘိးစ့ဝါ အကလဲၤ ဟးအိၣ်သကိးအသုးခိၣ်တဂၤ လဲၤကလီၤထီၣ်ဝဲနီၤ, ပှၤ နရၢဆ့ၣ်နီၤချံလၢခီၣ်ကနၤဒီး ယူးယီၣ်ပာ်ကဲခိၣ်နၢ်ယမး, ပှၤကညီလၢ ယူးယီၣ်ပာ်ကဲခိၣ်နၢ် ပှၤကန့ၣ်ကျါန့ၣ် အသးသမူထီၣ်နီၤ, လီၤတဲာ်နခိၣ်နနၢ်န့ၣ် ကဲနသရၣ်သမါလီၤမးနီၤ, တပူၤတမံၤဂ့ၤ, တၢ်လၢကျေးဇူးရှင်န့ၣ် မ့ၢ်ဝဲဒၣ်အိၣ်ဝဲဒၣ်ပၢ်တဆံညါမး ပတဲဝဲန့ၣ်, ပတဲဝဲ အိၣ်လၢလံာ်ပူၤန့ၣ်, ကန့ၣ်အဃိန့ၣ် တကျေးဇူးရှင်အကျါန့ၣ် အပၢ်တဆံန့ၣ် ပမူသကိးလၢ ဟ့ၣ်ဂံၢ်ဘါပှၤ ပှၤလၢအဒုးအီၣ်ပှၤထံတခွးဂ့ၤ ကိၣ်တလိၣ်မ့ၢ်ဂ့ၤ, တၢ်န့ၣ်ကျေးဇူးရှင်ခဲလၢာ်လီၤ, ပပံးမးတသ့ဘၣ်မးနီၤ. အဝဲဒၣ် ပှၤသံကွၢ်အဃိန့ၣ် အဝဲတဲဝဲဒ်န့ၣ်မးနီၤ, တဲဝဲလၢ ပမၤတၢ်ခဲန့ၣ် ဟ့ၣ် ပှၤဟဲမၤစၢၤပှၤအိၣ်ဒိၣ်ဒိၣ်ဝဲယဲဒၣ်, ပမ့ၢ်မၤထဲပကစၢ်လီၤဒုးဒၣ်, ပဒုးတၢ်ယဲၢ်သီညါ ပဒုးပ့ၢ်ဝဲလဲၣ် အတဲန့ၣ်, အတဲဒၣ်န့ၣ်ရှဲ ယသးမုာ်ထီၣ်ထံလၢအတဲဝဲလၢ ပှၤဟဲမၤစၢၤအီၤက့ၤန့ၣ်န့ၣ် ပဘၣ်နၢ်ပၢၢ်ထွဲက့ၤလၢဒ်သိးပတဲမူခိၣ်န့ၣ် ဘိးစ့ဝါဂ့ၤ, ဘိးစတံနာ်က့ဂ့ၤန့ၣ် မ့ၢ်သ့န့ၣ် အကပျဲလီၤအပှၤလဲၤမၤစၢၤအိၣ်က့ၤ, နာ်က့တဲလီၤက့ၤန့ၣ် ဘိးစတံန့ၣ် တဲဝဲဘိးစတံန့ၣ် အပှၤန့ၣ်ကလဲၤမၤစၢၤတနီၤဒ်သိးတဲဖိန့ၣ် အကစၢ်န့ၣ်တမၤဘၣ်. တဲဝဲဒၣ်ဘိးစတံန့ၣ်ဒီး ကြၢးလၢအတၢ်သ့ၣ်ညါလီၤက့ၤအသးတယံာ်မးတဒၣ် ဘၣ်လၢပကဘၣ်ဒုးဖျိးကွံာ်ပဒုၣ်ပဒါမး ခဲအံၤန့ၣ် ပမ့ၢ်တမၤလၢခံန့ၣ် ပှၤမၤစၢၤပှၤတအိၣ်လၢၤမးနီၤ, ပဖိပလံၤန့ၣ်မၤစၢၤပှၤတအိၣ်လၢၤဘၣ်, ဒီးပမူသကိးလၢထံကီၢ်ချၢန့ၣ် မၤစၢၤပှၤတအိၣ်လၢၤမး ဝဲတဲဒၣ် အခီပညီန့ၣ်လဲၤယါန့ၣ်, မ့မ့ၢ်လၢနတဲ ဘိၣ်ကၠီၤသဲးတဂၤန့ၣ် ကိးထီၣ်မံၤမးဒီး တဟဲမၤစၢၤအီၤက့ၤ ဒီးသုးခိၣ်သုးနၢ်န့ၣ် ကိးဝဲမံၤခဲလၢာ်မးဖဲသုးခိၣ်ဖဲန့ၣ် ဒ်သိးပတဲမးန့ၣ် ဒၣ်ဘီဝဲဒၣ် အဝဲဒၣ် အဲၣ်စ့ဝါ အဝဲကိးထီၣ်ဝဲန့ၣ် ပှၤဂုာ်ခဲလၢာ်လီၤ. ယနၢ်ဟူဘၣ်က့ၤတၢ်ကတိၤတခါန့ၣ် မ့ၢ်တဲန့ၣ် ပသးမုာ်တဖၣ်ဒိၣ်မးနီၤ. ပလိာ်ကွီလၢဝဲဒၣ် ပကညီဖိလၢအဖီၣ်တၢ်စုကဝဲၤဒ်သိးလီၤဖးဖဲန့ၣ် ကပာ်က့ၤသးတဖျၢၣ်ဃီမၤဃူမၤဖိးက့ၤမးနီၤ. အဝဲ ပအဲၣ်ဒိးလၢ ပန့ၢ်ဘၣ်က့ၤ ပထံပကီၢ်ပတၢ်သဘျ့ချ့ချ့က့ၤ, ပမ့ၢ်ဃူန့ၣ် ပနၢၤတၢ်တခီဝဲဒၣ်ပှၤကညီအံၤန့ၣ်, ဘၣ်လၢ ပကညီဖိတစှၤဒၣ် လၢထံကီၢ်ချၢ ဒီးရၤသးတပူၤက့ၤ, ဖဲအိၣ်တီလၢထံလီၢ်ကီၢ်ပူၤလၢ အဖီၣ်တၢ်စုကဝဲၤ ထဲ BGF တဖုန့ၣ် ပှၤတစှၤတၢ်ဒီး, နမ့ၢ်ဟဲက့ၤမၤသကိးတၢ်ဒီး နပယီၤလၢနစံးဒီး ခဲအံၤဒၣ် ထဲ ပပၢၢ်ဆၢအိၣ်လၢအစှၤဒီးပခးအီၤဒီး တူၢ်ဝဲမးတပ့ၢ်အီၤဒီး, မ့ၢ်ပၣ်ဃုာ်ဒီး BGF ဒီးနတဲ ဘိၣ်စတံယါနတၢ်န့ၣ်, နပယီၤန့ၣ် နကယံာ်မံၤန့ၣ် နပၢန့ၢ်ဝဲန့ၣ် ဝဲန့ၣ် ပအဲၣ်ဒိးလၢ ပကညီဖိန့ၣ် ဃူဃူဖိးဖိးက့ၤမးနီၤ, ပအဲၣ်ဒိးထံၣ်ဘၣ်, ယဲန့ၣ် ယဘၣ်သးအဲၣ်ဒိးထံၣ်ဘၣ်က့ၤဒ်သိးလၢအပူၤကွံာ်လၢ ခိၣ်ဖၢၣ်ပှၤတကဲထီၣ်ဒံးဘၣ်န့ၣ်, အမ့ၢ်က့ၤအိၣ်အပတီၢ်တုၤန့ၣ် ယမ့ၢ်ထံၣ်ဘၣ်ဘၣ်ယၤ ယသးမံလဲၣ်, မ့ၢ်က့ၤထဲန့ၣ် လၢအပတီၢ်ဒ်သိး လၢကန့ၢ်ထံန့ၢ်ကီၢ်န့ၣ် တတဲဒံးဘၣ်မးန့ၣ် ဘၣ်တဲလၢခံမတီၢ် အိၣ်ဝဲဖဲန့ၣ်အပတီၢ်န့ၣ် မ့ၢ်န့ၢ်ဂ့ၤန့ၣ် မၤနၢၤပျီသူမွဲကျိတိၤ ဆီလီၤက့ၤသးကၠီ ဃိဒိကျိတြီၤန့ၣ် ဆီလီၤက့ၤသးကၠီဒ်သိးလၢညါန့ၣ် ပှၤကညီန့ၣ် ထီၣ်ထီၣ်လီၤလီၤ ဃိဒိကျိတြီၤန့ၣ် တဘၣ်လၢဝ့ၢ်လၢဖးအါမးလၢမၠးန့ၣ် မ့ၢ်ထံၣ်ဘၣ်ယၤန့ၣ်န့ၣ် ဘၣ်ယၤယသးမံလဲၣ်ယၤဒီးလီၤပသံကွၢ်ဒ်အီၤလၢအဝဲဒၣ် တၢ်ဘၣ်ဒိဘၣ်ထံးမး အဝဲနာ်က့ တဲမးတၢ်လၢထံပူၤဝဲဒီး ဘၣ်ကၠီခံကပၤလဲၣ်လီၤ. တဘျီ အဝဲဒၣ်လၢပယီၤန့ၣ် တၢ်သံအါဂီၢ်လီၤတဒၣ်, အထီၣ်ထီၣ်ဝဲလၢ 100 ဘျဲၣ်နၤ, မဟါန့ၣ် တဲဝဲတဘျီန့ၣ် 50 60 မး တၢ်တဘျီညါ အဝဲတဲဝဲလၢအကစၢ်လီၤမးနီၤ, အဝဲတဲဝဲန့ၣ်မ့ၢ်နီၤ, အတၢ်သံဘၣ်ဒိဘၣ်ထံးန့ၣ် ကအိၣ်လၢ 100 ဘျဲၣ်လံဒီး ပယီၤဂီၤန့ၣ် ခဲအံၤန့ၣ် အဝဲသ့ၣ် ပဝဲဒၣ် ပကညီသုးပာ်ဖှိၣ်ဒ်သိးဘိးသၣ်လိတဲခဲလၢာ်န့ၣ် အတဲဖျါထီၣ်မ့ၢ်နီၤ, တဲဝဲဒၣ်ပပာ်ဖှိၣ်လိာ်သးန့ၣ် အိၣ်ညီလၢ 3400 ညါယဲတဲန့ၣ်, ပမ့ၢ်တအိၣ် 3400 ဒီး တၢ် 4 သီ 5 သီဒီး ပဒုးအီၤ ပခးဒုးအီၤပ့ၢ်ဝဲလဲၣ်တဲန့ၣ်, နၢ်ဟူဘၣ်တၢ်ကစီၣ်န့ၣ် ပသးမုာ်မးနီၤ, ယနၢ်ဟူဘၣ်လၢဘိးသၣ်လိတဲဝဲအဃိဒီး ယတဲပျးလီၤကဒီးထံဖိကီၢ် ယမိၢ်ယပၢ်ယပုၢ်ယဝဲၢ် ယပှၤကလုာ်ဖိကိးဂၤ ဒ်သိးလၢကနၢ်ဟူထွဲဝဲဒၣ်တခါန့ၣ်, ဒီး တၢ်ကစီၣ်န့ၣ်မုာ်လၢပဂီၢ်လီၤမးနီၤ, ပနၢ်ဟူဘၣ်လၢဘိးသၣ်လိတဲလၢအကစၢ်န့ၣ်, အဝဲန့ၣ်န့ၣ် KPTV သရၣ်တဂၤန့ၣ် အတၢ် interview အီၤမးနီၤ, တဲဝဲ ယကွၢ်ဝံၤဖဲမုၢ်ကီးလဲၣ်, ယကွၢ်ဝံၤဒီး ယတဲပျးလီၤကဒီး ယမိၢ်ပၢ်ဖံဖုသရၣ်သမါလီၤနီၤ, KPTV အတၢ်ကစီၣ်န့ၣ် ယခိးကွၢ်မးမး, အတပၢၢ်ထီၣ်လၢၤဘၣ်တနံၤညါအံၤ, အပၢၢ်ထီၣ်မ့ၢ်ပှၤပၢၢ်ထီၣ်တဘျီ, အပၢၢ်ထီၣ်အကံၣ်ညါတၢ်န့ၣ် အကံၣ်ညါဒ်သိးလၢ ယကံၣ်ညါမဟါလီၤ တၢ်ကစီၣ်တခါန့ၣ်လီၤ, တၢ်ဒုးတၢ်ယၤကစီၣ်န့ၣ်, အဒ်သိးသိးလၢ အဝဲဒၣ် ခေတ်သစ် Media ကံၣ်ညါန့ၣ်လီၤ, တၢ်ကစီၣ်လီၢ်လံၤဒီးနတဲသ့လၢၤ, တၢ်မၤကီလၢ KTV ဟဲလီၤတခါန့ၣ်လၢ သရၣ်တဂၤန့ၣ် interview ဒီးဘိးသၣ်လိန့ၣ်, ပသ့ၣ်ညါဘၣ်တၢ်အိၣ်သးလၢအမ့ၢ်တီမးနီၤ, ပသူၣ်မံသးမံ ပသူၣ်ခုသးခုထီၣ်က့ၤတကဲး မ့တမ့ၢ်ဘၣ်န့ၣ် ပမ့ၢ်နၢ်ဟူလၢ ဘိးစတံယၤ DKBA ကျိၣ်ထူဘီန့ၣ် အိၣ်တဘျုးဖုမးနီၤ, ဘိးစ့ဝါ တၢ်မ့ၢ်ပှၤဒူၣ်န့ၣ် မ့ၢ်ဃူဒီးပယီၤဒၣ်, နဝဲဒၣ်ပပှၤ သုးမုၢ်ဒိၣ်သ့ၣ် KNDO KNLA သ့ၣ် နာ်ဘၣ်ယၤနီၤ, ခဲအံၤပနၢ်ဟူဘၣ်လၢ အအိၣ်လၢပအိၣ်တပၤခဲလၢာ်လံအဃိန့ၣ် ပသးမုာ်ဖးဒိၣ်ညါလီၤ. တၢ်တဟါညါန့ၣ် တၢ်ကစီၣ်န့ၣ် ပတဲပျးဘၣ်က့ၤ ပမိၢ်ပၢ်သရၣ်သမါ ကိးဂၤဒဲးလၢ နၢ်ဟူဘၣ်ဝဲဒၣ် ယတၢ်ကစီၣ်ဝဲန့ၣ် တဟါညါန့ၣ် ဒီးပမိၢ်ပပၢ်တဖၣ်န့ၣ် မ့ၢ်ကွၢ်ပတၢ်ကစီၣ်ဒ်သိးပတဲန့ၣ်နီၤ, မ့ၢ်ကိး like ကိး share subscribe န့ၣ်ပှၤ ဒ်သိးလၢပတဲလၢၤဘၣ်န့ၣ်နီၤ, ပမၤတၢ်ကစီၣ်သန့ဝဲအံၤန့ၣ် ပမ့ၢ်န့ၢ်ဘၣ်တၢ်ဘျုးတၢ်ဖှိၣ်န့ၣ် ပကမၤစၢၤတၢ်လၢပပှၤကလုာ်အဂီၢ်န့ၣ်နီၤ, တၢ်ဘျုးကိးဂၤဒဲးဒီး.